ဟါလၢအဂ့ၤ ဒီပုၢ်ဝဲၢ်သ့ၣ်အိၣ်ဆူၣ်အိၣ်ချ့ကိးဂၤဒဲးနီၤ. ကီၢ်ရ့ၣ်နွံဘ့ၣ် သုးက့နွံဘ့ၣ် ဒီပုၢ်ဝဲၢ်သ့ၣ် သုသူအီၤတၢ်ခွဲးတၢ်ယာ်သ့ဘၣ် လၢကျဲမနုၤတဘိလဲၣ်. ယကဟးထံၣ်ဝဲဒၣ် ပှၤတဂၤန့ၣ် တၢ်ကမၣ် DKBA တၢ်ကမၣ် BGF တၢ်ကမၣ် KNU တၢ်ကမၣ် KTLA တၢ်ကမၣ် သုကဟးထံၣ်လၢ DKBA တၢ်ကမၣ် နတၢ်ကမၣ် bro သုကဟးထံၣ်လၢ စီၤမဲလိ စီၤမင်းထွန်းတၢ်ကမၣ် သုကဟးကွၢ်ကနဲပှၤတၢ်ကမၣ်လီၤ. သုကစၢ်တၢ်ကမၣ်မး သုကွၢ်တသ့လၢၤ. တၢ်ကမၣ်အိၣ်မနုၤလဲၣ် ဆၢကတီၢ်ခဲအံၤန့ၣ် ပှၤထံဂ့ၤဝဲ ထံဘၣ်ပှ့ၤ ပှၤကီၢ်ဂ့ၤဝဲကီၢ်ဘၣ်ပှ့ၤ ပှၤသူၣ်ထီၣ်ဝဲလံ လၢအဂ့ၤကတၢၢ်လံ. အရ့ဒိၣ်ကတၢၢ်န့ၣ် လၢပကီၢ်သူလ့ၤန့ၣ် ပဘၣ်သူၣ်ထီၣ်န့ၣ် သုတဆိကမိၣ်လၢသုသးပူၤနီတဂၤလၢၤ, မ့ၢ်ဧါ. အခါအံၤင့ၢ်ငါလိာ်သးပၢ်, တနီၤနီၤန့ၣ်ဆၢလၢမီၤဆံၣ်သူးန့ၣ်, အဝဲ စီၤမဲထိတဲဒၣ်ယဲလဲၣ်, ပုဂ္ဂိုလ်ရေးအရ we not take a ဒ်သိးလၢပ အတကဲထီၣ်ဘၣ် bro, နကဖီၣ်တမူမီၤဆံၣ်သူး, အတကဲထီၣ်ဘၣ်, မီၤဆံၣ်သူးအီၤဒီး ဟ့ၣ်လီၤ GOC က့, GOC အီၤဒီးအီၣ်ဘၣ်ဝဲ, တကးဒံးဘၣ်န့ၣ် အလွဲလံ bro. အဃိန့ၣ် ယမ့ၢ်တဲနာ်က့ကဲတၢ်ကမၣ်လီၤ, ဘၣ်ဆၣ်နာ်က့ယတခဲဘၣ်. တနီၤနီၤဟီဒ်န့ၣ် ပာ်ဆူၣ်သးရၣ် ကလဲၤဖီၣ်လၢ ကလဲၤဖီၣ်စီၤမင်းထွန်း, နဖီၣ်ကန့ၢ်ဧါ, ပှၤအိၣ်လၢပှၤထံပှၤကီၢ်, ပှၤအိၣ်လၢပှၤ fighter jet, နကျိခးကဘီယူၤမးန့ၣ်, ခးကဘီယူၤမးတလီၤတဲာ်. အဃိန့ၣ် တမ့ၢ်လၢယပာ်ဆံးယကီၢ်သူလ့ၤဖိဧါ, ဘၣ်ဆၣ်နာ်က့ယကီၢ်သူလ့ၤဖိန့ၣ် ဘၣ်မၤလိတၢ်, သးမနံၣ်စ့ဒၣ်, နသးပူၤန့ၣ် ကဘၣ်အိၣ်လဲၤထးလၢအကျၢၤ, ထးလၢ သးမနံၣ်, အဃိန့ၣ် ယပှၤကီၢ်သူလ့ၤဖိန့ၣ် အသးပူၤန့ၣ် ထးလၢအကျၢၤတအိၣ်ဘၣ်, သးမနံၣ်စ့ဒၣ်တအိၣ်ဘၣ်, မ့ၢ်ဧါ. တနီၤနီၤတဲ, အပယီၤသုးမီၤစိရိၤဆီၣ်တံၢ်မၤနၢၤပှၤ, ယကတဲသု, ပယီၤသုးမီၤစိရိၤတၢ်ဆီၣ်တံၢ်မၤနၢၤနၤမ့ၢ်အိၣ်န့ၣ် သးအဲၣ်တၢ်ပှၤကလုာ်မ့ၢ်အိၣ်န့ၣ် နပာ်ဖျါလီၤလၢသူၣ်တဖျၢၣ်သးဖျၢၣ်ဃီန့ၣ် နန့ၢ်နထံနကီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, ဆိကမိၣ်ထီၣ်, ဆိကမိၣ်ထီၣ်, ပယီၤဆီၣ်တံၢ်မၤနၢၤလံဒီး သုက့ၤဆီၣ်တံၢ်မၤနၢၤသုပှၤကလုာ်န့ၣ် ပယီၤဝဲန့ၣ်ဒုးဒၣ်န့ၣ် တၢ်ဘီၣ်ဘၣ်အီၤ, ဘၣ်မနုၤဃိလဲၣ်, ဘှ့တကူၣ်ပူၤန့ၣ် တၢ်တလီၤပှီၤနီတမံၤဘၣ်, နေပြည်တော်ပူၤတၢ်လီၤပှီၤနီတမံၤဘၣ်, အလီၤပှီၤထဲပှၤကညီကီၢ်လီၤ. ခါခါအံၤန့ၣ် ပယီၤဒုးသုလၢ မနုၤလဲၣ်သုသ့ၣ်ညါ, ပယီၤဒုးသုလၢ scammer တၢ်ဂ့ၢ်တၢ်ကျိၤန့ၣ်, မ့မ့ၢ်မီၤဆံၣ်သူကပူၤ, ယသ့ၣ်ညါ, တၢ်မီၤဆံၣ်သူ, သုဘၣ်လိၣ်ဆိကမိၣ်ဆံးမး, သုဆိကမိၣ်ဆံး, သုလီၤတိၢ်လံမး, လီၤတိၢ်ဖးဒိၣ်. တၢ်ဂ့ၢ်ခါအံၤမီၤဆံၣ်သူကပူၤ, ဘၣ်ဆၣ်သနာ်က့န့ၣ် KNU လၢစဲးလီၤ, KNU လၢစဲးလီၤဒ်န့ၣ် အတပူၤနီတဂၤဘၣ်. ယအဲၣ်ဒိးလၢပူၤဖျဲးဒၣ်ဟီ, ဘၣ်ဆၣ်သနာ်က့န့ၣ် ပူၤဖျဲးတန့ၢ်လၢၤဘၣ်. ဘၣ်မနုၤလဲၣ်, ခီဖျိလၢအီၣ်ဘၣ်မီၤဆံၣ်သူအကျိၣ်အစ့, ဒီပုၢ်ဝဲၢ်သ့ၣ်, ယမ့ၢ်တဲယဲန့ၣ် ကျိၣ်ဒိၣ်ထူသးဒီနၢ်န့ၣ် ကနၣ်တမုာ်ဘၣ်. အဃိန့ၣ် ယတအဲၣ်ဒိးတဲအါအါလီၤဘၣ်. မ့ၢ် ကျိၣ်ထူန့ၣ် အဝဲထိၣ်သတြီၤဝဲဒ်လဲၣ်, အထိၣ်သတြီၤလၢ ဝါ Facebook လဲၣ်, မၤစၢၤလါဖး, ဝါ Facebook တၢ်အိၣ်မူလဲၣ်, ပဒိၣ်မၤစၢၤအဖိတၢ်အိၣ်မူ အကွၢ်ထံလဲၣ်သိ, ကျိၣ်ဒိၣ်ထူ, ယတဲနၤ, အကွၢ်ထံလဲၣ်သိ, ဘၣ်မနုၤဃိလဲၣ်. နကပာ်ဒိၣ်ထဲလၢ ဝါ Facebook တသ့ဘၣ်. မ့ၢ်ယၤန KNU ပူၤန့ၣ် နကပာ်ဒိၣ်ထဲလၢ မၤစၢၤလါဖးတသ့ဘၣ်. ဘၣ်မနုၤဃိလဲၣ်, ပဒိၣ်မၤစၢၤမးန့ၣ် ပြဲလဲၣ်, မ့ၢ်သိးကျိၣ်ဒိၣ်ထူန့ၣ်, နဟဲကွၢ်သပြဲလီၤ, မ့ၢ်ဧါ, အဃိန့ၣ် တၢ်ဂ့ၢ်ခါအံၤတအဲၣ်ဒိးတဲဘၣ်, ဘၣ်ဆၣ်သနာ်က့န့ၣ် ယကဘၣ်တဲလီၤ, မ့ၢ်ဧါ, ယတသ့ၣ်ညါဘၣ်လၢညါန့ၣ် ကျိထူန့ၣ် မၤလီၤအဲၣ်သး, သုးခိၣ်ကျၢၢ်, ဟးဆါအီၤသုးခိၣ်ကျၢၢ်မံၤ, ယအဲၣ်စ့ဝါလီၤ, အဲၣ်စ့ဝါန့ၣ် KTLA KTLA စုတခီလီၤ, KTLA ခါတခါဂ့ၤမး န KTLA ဒ် အဲၣ်စ့ဝါဧၢ ကျေးဇူးကန်းတဲ့ သတောင်းစာ အဲၣ်စ့ဝါ, မ့ၢ်ဧါ, ညါန့ၣ် KTLA လဲၤစုတခီန့ၣ်, ဟးဆဲးလီၤသးကညီၤသးလဲၤစုတခီန့ၣ်, ဝဲ Facebook တဲဒၣ် နစုတခီန့ၣ် မတဂၤလဲၣ်, သုးခိၣ်အဲၣ်မြထူန့ၣ် အစုတဘိမးန့ၣ် သုးခိၣ်ကျၢၢ် နဒါမၠးန့ၣ် တူၢ်လိာ်ဝဲဘၣ်. အဝဲကဲလီၤအဲၣ်စ့ဝါန့ၣ် သုးခိၣ်ကျၢၢ်နဒါမၠးလဲၤကွၢ်ပၠးလၢတၢ်ဆါဟံၣ်ဒံး, ဘၣ်ဆၣ်န့ၣ် တပာ်လုၢ်ပှၤပှ့ၤ ကျေးဇူးကန်းတဲ့ သတောင်းစာ လၢကအဲၣ်စ့ဝါန့ၣ် အဝဲမုၢ်တနံၤညါန့ၣ် အဝဲတၢ်အိၣ်မူန့ၣ် ဟးဂီၤဝဲဒၣ်လီၤ. ကျိဒိၣ်ထူန့ၣ် အဝဲဟးမၤအီၣ်စ့လၢ သုးခိၣ်ကျၢၢ်နဒါမၠးအမံၤအါလံ, ဒီးဟဲလံၣ်အီၣ်လီအီၣ်ယၤအါလံ, အဃိန့ၣ်ဒီး အတၢ်အိၣ်မူန့ၣ် မုၢ်တနံၤန့ၣ် ကဟးဂီၤဒၣ်ဝဲလီၤ. ဘၣ်ဆၣ်သနာ်က့န့ၣ် သုးခိၣ်ဒ့သုးန့ၣ် တဘၣ်လိၣ်တဲဘၣ်. လၢညါန့ၣ် ကျိဒိၣ်ထူန့ၣ် သးဘၣ်လဲၤခိးက့ၤ, သးဘၣ်လဲၤခိးန့ၣ် သုးခိၣ်ကျၢၢ်, သးဘၣ်ကဲန့ၣ် သုးခိၣ်ကျၢၢ်နဒါ bodyguard, ပှၤတဂၤဒီး bodyguard မူသံလံဒီး နမ့ၢ်တိၢ်လီၤဒ်သံလီၤဒီး မ့ၢ်ဧါ. ကျိဒိၣ်ထူတၢ်အိၣ်မူတခါန့ၣ်, လၢညါခါန့ၣ်, မၤစၢၤညီကၠီနီယဲ ယပီၢ်ဖိယဲ, ကၠီကဆၢ, အလံၣ်အီၣ်ယၤ လံၣ်အီၣ်ယၤ, ဟးလံၣ်အီၣ်ကျိအစ့ဒီဒူၣ်ဧါ, မ့ၢ်ဧါ, ခါအံၤန့ၣ် ပှ့ၤဟံၣ်ပှ့ၤဃီန့ၣ် ဘၣ်မနုၤလၢဟးလံၣ်အီၣ်ကျိအစ့, ကီၢ်သူလ့ၤပူၤ, နမ့ၢ်တလံၣ်အီၣ်ဘၣ် နတအီၣ်ဘၣ်ဧါ, ကျိဒိၣ်ထူဟးလံၣ်ဝဲဒၣ်, ယဘၣ်လဲၤခိးန့ၢ်သုးခိၣ်ကျၢၢ်နဒါက့ၤ လၢန့ၣ်ခါ, ကျိဒိၣ်ထူမူလံ, လဲၤလၢညီယီၤန့ၣ် မူပျံၤလံ. အဃိန့ၣ် အတဘၣ်လိာ်သးမး, ကစူၢ်ဒၣ်တၢ်လီၤ, မ့ၢ်ဧါ, လၢအထိၣ်တြီၤဝဲဒၣ်, ကျိဒိၣ်ထူတဲဒၣ်, ပဒိၣ်မၤစၢ်ဖိမုၣ်န့ၣ် မၤဒၣ်ယဲန့ၣ်န့ၣ်, ပဒိၣ်မၤစၢ်ဖိမုၣ် ပဒိၣ်မၤစၢ်ဖိလံၤဒီးပပာ်ကဲဝဲ, ဘၣ်ဆၣ်သနာ်က့ နထိၣ်တြီၤလဲၣ်, နညၣ်အုၣ်သံတဒုန့ၣ် နထိၣ်တြီၤတသ့ဘၣ်, မ့ၢ်ဧါ. ပှၤတဲဒၣ်ဆၣ်နါထီန့ၣ် အဲၣ်ဘၢဖိအဲၣ်ဘၢမါန့ၣ်, ညၣ်အုၣ်ထံဝါန့ၣ် အဲၣ်ဘၢ, ညၣ်အုၣ်ထံဝါန့ၣ် က့ၤလီၤယါဖိသၣ်မုၣ်အါန့ၢ်ဆၣ်နါထီဒံး, ယတဲဒူဒူယတဲဘူၣ်, ညၣ်အုၣ်ထံဝါန့ၣ်နီၤ, တချုးန့ၢ်လၢအဝဲ အဖိသၣ်မုၣ်ခါဒံးဘၣ်ခါန့ၣ် အဝဲယါဝဲဒၣ်တဘျုးဂၤလံ. ယတဲဘူၣ်ဝဲသ့တၢ်ဒ်န့ၣ် ယသ့ၣ်ညါဒီး, ကဲလီၤပှၤအံၤပတမၤဘၣ်, ပသ့ၣ်ညါ, မ့ၢ်ဧါ, အဃိန့ၣ် ကျိထူန့ၣ် လၢညါန့ၣ် အဝဲဆီၣ်အီၣ်ယၤမး အဝဲဆီၣ်အီၣ်ယၤ, ယသ့ၣ်ညါယွၤဟဲဆီၣ်အီၣ်ယၤခံဘျီသၢဘျီညါအံၤ, ဘၣ်ဆၣ်သနာ်က့ တနံၤညါယသ့ၣ်ညါလံမး, အကဲပှၤကညီတဂၤလၢအဝဲ အကဲအက့ၢ်ဂီၤမနုၤလဲၣ်, ယသ့ၣ်ညါဘၣ်အဃိန့ၣ်, တမ့ၢ်လၢယအဲၣ်ဒိးတဲဆါဘၣ်အံၤ တမ့ၢ်ယအဲၣ်ဒိးတဲဆါကျိထူဘၣ်, အဝဲန့ၣ် ဆဲးလီၤအဲၣ်သးသ့လၢခိၣ်နၢ်မဲာ်ညါန့ၣ် မၤလီၤအဲၣ်သး, ယၤ ယဘၣ်လဲၤ, တနွံညါယဘၣ်နီၢ်ဆၢန့ၢ်သုးခိၣ်ကျၢၢ်ကါ, ဘျီဒုးယကျိၣ်ယစ့တအိၣ်ဘၣ်လီၤ တဲဒီးသုးခိၣ်ဒ့သုးဒီးသုးခိၣ်ဒ့ဒုးသးကညီၤဘၣ်ဒီးဆၢန့ၢ်အီၤတကဲတမှဲဖိ, ဒီးအီၣ်ဘၣ်ဝဲ, အီၣ်ဘၣ်ဝဲလၢဖိလၢမါ, နသ့လီၤမး, တမၤ ကၠီဒ့သုးအီၤဒီးန့ၣ် ဘၣ်ဃးလၢခိၣ်နၢ်န့ၣ်ခိၣ်နၢ်လီၤ. တနီၤတဲဝဲဒၣ်, သုးခိၣ်ကျၢၢ်နဒါန့ၣ်ဃ့ဒီးကါန့ၢ်ဘၣ်, နမိၢ်လံၤပူၤ, နတလိာ်သုဒီး, မ့ၢ် ပသုးခိၣ်ကျၢၢ်ဒီး ပလိၣ်ဃ့ဒီးကါ, လၢအကဒိးဒၢးဝဲနီၢ်ဆိဒီး, တမၤပတအဲၣ်ဘၣ်ဟီ, သုတပံတကၠီၣ်ဧါ, သုဟးသူအီၣ်ပှၤခိၣ်ပှၤနၢ်မံၤ, သုဟးသူအီၣ်ကီၢ်သူလ့ၤမံၤ, သုဟးဆါအီၣ်ကီၢ်သူလ့ၤ, သုအဲၣ်ဘၢပၠးလဲၤကီၢ်သူလ့ၤန့ၣ် ကျိဒိၣ်ထူ အလဲၤထီၣ်လဲၤထီကန့ၢ်ဧါ, no way. နဲဒိးတဲဆါယၤဖဲလဲၣ်ကတဲဆါ, တန့ၢ်ဘၣ်. နဲဒိးတဲဟးဂီၤယဖိယမါ, no problem ကျိဒိၣ်ထူ, မ့ၢ်ဧါ. မၤဘူၣ်တိၢ်ဘူၣ်ကျိဒိၣ်ထူ, နမ့ၢ်ဟဲဘၣ် Pennsylvania န့ၣ်ဘၣ်လီၤ. မ့ၢ်ဧါ, ယပျဲလိာ်နၤဘၣ်. ယၤန့ၣ် နကဆီၣ်ယဲသိး, ဆ့သးကၠီ ကဒုးအီၣ်နၤဘံယၤတကိး, no way bro. ဘံယၤယကစၢ်ပှ့ၤအီၤန့ၣ်, သံးယကစၢ်ပှ့ၤအီၤန့ၣ်, ယပှ့ၤအီၤန့ၣ်ခဲလၢာ်, တလိၣ်ဆီၣ်ယၤဘၣ်. အဃိန့ၣ် ခါအံၤနမၤတ့ၢ်ဘၣ်ဝံၤလံ, နတဲတရီတပါယဖိယမါန့ၣ် နတဲဝံၤလံ. နတဲတရီတပါသုးခိၣ်ကျၢၢ်နဒါ နတဲဝံၤလံ. အိၣ်တ့ၢ်ဂ့ၤ နဘၣ်တူၢ်တခါန့ၣ်, နတူၢ်မ့ၢ်တဘူၣ်ဘၣ်န့ၣ် တလိၣ်ဟဲခီလီၤလၢ Pennsylvania ပူၤဘၣ်. ကၠီဒ်သုကလဲၤလၢနအိၣ်ပြးလီၤ. အဃိန့ၣ် ဒီပုၢ်ဝဲၢ်ကိးဂၤဒဲး, တမ့ၢ်လၢပတဲဆါလိာ်သးဘၣ်, တမ့ၢ်လၢပမၤနၢၤလိာ်သးဘၣ်, မၤဘူၣ်တူၢ်ဘူၣ်ဒီး, အဃိန့ၣ် ကဘၣ်တူၢ်ဝဲ ကျိဒူန့ၣ် တဲတရီတပါယၤလၢလီၤ. မ့ၢ်လၢညါခါန့ၣ် ဆီၣ်ယၤကၢ်ဘၣ်, မ့ၢ် ပုၢ်ဒ့လၢလၢ, ယဘၣ်လဲၤဆှၢသုးခိၣ်ကျၢၢ်ဂၤဒီး ယကါသူအီၤဒီးလၢယ့, သုးခိၣ်ကျၢၢ်ယဆှၢဘၣ်ယဲ, သုးခိၣ်ကျၢၢ်နဒါန့ၣ် ယဆှၢအီၤ ထုးအီၤန့ၣ်အကါသူပှ့ၤမးမးလီၤ. အသ့ၣ်ညါဝဲ, တၢ်လၢသုးခိၣ်, အကဲဘၣ်သုးခိၣ်ကျၢၢ် bro, အသ့ၣ်ညါဝဲနဖိလံၤတၢ်ကီတၢ်ခဲမ့ၢ်ဧါ, နအိၣ် USA နာ်က့, တမ့ၢ်နကဲဒိၣ်ဧါ. ယလဲၤဆှၢသုးခိၣ်ကျၢၢ်နဒါလၢ New York မတၤလဲၣ်န့ၣ် ထုးအီၤန့ၣ်အကါသူပှ့ၤတတၢၢ်လီၤ, ပှ့ၤဒုးအီၣ်ပှ့ၤဒုးအီယၤ, တကးဒံးဘၣ်န့ၣ် ယဖိယမါက့ၤလီၤဟးန့ၣ် ပှ့ၤဒုးအီၣ်ပှ့ၤဒုးအီ, မတၤတဂၤလဲၣ်, မတၤတဂၤလဲၣ်တဲလၢ သုးခိၣ်ကျၢၢ်နဒါန့ၣ် မ့ၢ်ဒိၣ်ကျိၣ်ဒိၣ်စ့ၢ်, မ့ၢ်ဃ့ဒီးအကါန့ၢ်ဘၣ်, သုတလိၣ်သူဝဲ, သုဃ့ဒီးကါန့ၢ်ဘၣ်, သုမ့ၢ်လိၣ်သူလၢယၤ, တဘၣ်လိၣ်ဃ့ဒီးဧါ, မ့ၢ်ဧါ, တၢ်ရဲၣ်လဲၣ်, မ့ၢ်ဧါ, သုတလိၣ်သူဝဲ, bro, မ့ၢ်ဧါ, သုတလိၣ်သူနီတဂၤ, သုတကျၢၤ ဃ့ဒီးကန့ၢ်ဧါ, မ့ၢ်ဧါ. လၢပှၤအံၤသ့ၣ်မ့ၢ်ဧါ, ပက့ၤလီၤဒ်ဟီန့ၣ်, ပတက့ၤလီၤဘၣ်ဒီး ပဖိမါက့ၤလီၤဒ်ဟီန့ၣ်, တူၢ်လိာ်ဝဲဒၣ်လၢပှဲၤလီၤ, မ့ၢ်ဧါ. အဃိန့ၣ် ယၤန့ၣ် မ့ၢ်ဧါ, တမ့ၢ်လၢယဟးအဲၣ်နါစိၤတၢ်ဘၣ်, ယသ့ၣ်ညါ သုးခိၣ်ကျၢၢ်တဂၤန့ၣ် တၢ်အဲၣ်ဖိအဲၣ်လံၤထဲလဲၣ်န့ၣ်, ဘၣ်ဆၣ်သနာ်က့န့ၣ် တၢ်လၢကျိဒိၣ်ထူန့ၣ် အကလၤယီၢ်လံ, အကလဲၤလၢ KNU အကျါ, အိၣ်ဒီး KNU ကယၤလီၤ, တစိၢ်ဖိန့ၣ် ဘျးလီၤ, ဟးက့ၤလၢ KTLA အိၣ်န့ၢ်လၢၤဘၣ် bro, ဟးက့ၤဆဲးလီၤ, ပှၤအါဂၤဒုးကအဲၣ်ဘၣ်အီၤမး သးကညီၤဘၣ်, မ့မ့ၢ်ကၠီဒ့သုဒုး, နတဲကမၣ်ကၠီဒ့သုအဖိအမါ, နတဲကမၣ်ဘၣ်ယမါလၢတၢ်ကမၣ်တအိၣ်လဲၤနၤနီတစိၤဘၣ်န့ၣ် နတဲကမၣ်ဘၣ်အီၤန့ၣ်, ကၠီဒ့သုခွံးလိာ်နၤဒုး နဆိကမိၣ်ဝဲသ့, မ့ၢ်ဧါ, နဆိကမိၣ်လၢနကလဲၤဒိအီၣ်လၢဘံယၤတကိးဖိလၢ ကဲလီၤနဆီၣ်ဆံၣ်သးကၠီကန့ၢ်, နဟဲဆီၣ်ဝဲကၠီဒ့သုမ့ၢ်ဧါ, နိဝ့ၢ်လီၤ bro, ပမ့ၢ်ဘၣ်လဲၤလၢ တရားဥပဒေ ပကလဲၤတရားဥပဒေလီၤ, န့ၢ်ဘၣ်, တၢ်မၤသး အဝဲကျိဒိၣ်ထူတဲတဟါန့ၣ် အဝဲတဲဝဲလၢယမါလီၤ, အတတဲလၢယဖိဘၣ်, ယသ့ၣ်ညါလၢယဖိသးနံၣ်တပှဲၤဒၣ်ဘၣ်, မ့ၢ်တဲလၢယဖိန့ၣ် အမ့ၢ်ကဒိးကဲယဖိလၢခဲသဲဃဲသဲပတီၢ်န့ၣ်, ကျိဒိၣ်ထူ နတလိၣ်အိၣ်မူလၢအအိၣ်မၤလီၤဘၣ်, ယတဲနၤဝံၤလံ, မ့ၢ်ဧါ, ယၤန့ၣ်ယမၤပျးလီၤ, ယမၤပျးယရှဲပျးလီၤ, မ့ၢ်ဧါ, အဝဲန့ၣ် ဘၣ်ဆၣ်သနာ်က့ နတဲယမါဒီး ကီလၢန့ၣ်အဲၣ်ဒိးတဲလီၤ, no problem အသးနံၣ်ပှဲၤလံ, နမ့ၢ်တဲအါလၢယဖိဒီးအသးနံၣ်တပှဲၤဒီးမး, ဝံသးစူၤလီၤမး, မ့ၢ်ဧါ, တၢ်ဒ်န့ၣ် တၢ်လၢ တၢ်သိၣ်တၢ်သီန့ၣ် ယကလဲၤတၢ်သိၣ်တၢ်သီကျဲလီၤ, မ့ၢ်ဧါ, အဃိန့ၣ် phone လံမး, phone ဖးဒိၣ်လံ, ကျိထူန့ၣ် အဝဲအိၣ်လၢ အဝဲသုးကျိၤနဒါထၢၣ်ပူၤခါန့ၣ် ကဟးမၤသံပှၤကညီတလံလီၤ, ကမၤ ပှၤတဟ့ၣ်လီၤတၢ်ကလုၢ်နီတမံၤ, ပှၤတဲဒံး, ကနၣ်ဃုာ်ဒံး ကၠီဒါတဲဒံး, ကၠီဒါ သုးကျိၤနဒါတဲနီၤမး, ကျိ ဟးကနၣ်ဃုာ်ပှၤကညီယဲန့ၣ်, ဘၣ်ဆၣ်သနာ်က့အမူအီသံးဒီးကမၤသံပှၤကညီလီၤ, ကမၤသံဆ့ၣ်သးကၠီ ကမၤသံမတၤတဂၤလဲၣ် KNDO ပူၤမ့ၢ် KTLA ပူၤ ပှၤကမၤသံယၤန့ၣ် အိၣ်ကျိဒိၣ်ထူတဂၤလီၤ. အခါအံၤကျိဒိၣ်ထူန့ၣ် က့ၤလၢ KNU ပူၤလံ. အိၣ်ထီၣ်က့ၤ ဒီပုၢ်ဝဲၢ်သ့ၣ်ပလီၢ်သူၣ်ပလီၢ်သး သုအိၣ်မတၤဒုးတၢ်ကရၢကရိ ကျိဒိၣ်ထူကဟဲမၤသံသု, မ့ၢ်ကၠီဒ့သုဒုးဟဲနမၤသံဝဲမး. အဝဲယၤဒ်ယကလဲၤလၢတၢ်သိၣ်တၢ်သီလီၤ, ယကိးတဘ့ၣ်တၢ်သိၣ်တၢ်သီလီၤ. ဘၣ်ဆၣ်သနာ်က့ နတဲလၢနကလဲၤဆါအီၣ်ယမါလၢ အဝဲ scammer ယိၣ်ဧါ ခဲသဲယိၣ်ဧါ မနုၤယိၣ်လဲၣ်. နဆါအီၣ်မ့ၢ်န့ၢ်ဒီးတၢ်ဘျုးလီၤမး ဒီပုၢ်ဝဲၢ်. မ့ၢ် နဆါမ့ၢ်န့ၢ်ဘၣ်ဒီး ကၠီဒ့သုကဂဲၤနၤမူနီၢ်ယၤ. တၢ်မနုၤ ယမါဒီးနယၢၤန့ၢ်မး သးနံၣ်ပှဲၤလံ, ယဖိဒီးနမ့ၢ်ယၢၤဒီး ကၠီဒုးသုဂဲၤနၤမူမူနီၢ်နီၢ်လီၤ, တဘၣ်လိာ်ကိၢ်ဘၣ်. အဃိန့ၣ် တၢ်ဘျုးကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ယၤတဂၤသ့ၣ်ညါယဘၣ်, ယမ့ၢ်ဟးဘှီဟံၣ်န့ၣ် ယတီလၢယဟးဘှီန့ၢ်ပှၤဟံၣ်န့ၣ် ပှၤကွၢ်ဝဲတမုာ်နီတဂၤဘၣ်. မ့ၢ်ဘၣ်ဃးလၢယဟးတဲအီၤအဂ့ၢ်န့ၣ် ပှၤကွၢ်မုာ်ဒိၣ်စဲးဖိန့ၣ်, အဝဲပကွၢ်တၢ်အိၣ်သးခါဆူညါမး, နမ့ၢ်ကွၢ်နမ့ၢ်အဲၣ်ဒိးဃိလီၤမး နဃိအီၤလၢယမါပတီၢ်ဒီး တၢ်ဘၣ်ယၤဖးနၤလံဒီး, မ့မ့ၢ်လၢယဖိပတီၢ်ဒီး ဝံသးစူၤလီၤ. ယဃ့ဝံသးစူၤနၤလီၤ, ဃိအီၤတဂ့ၤ, နမ့ၢ်ဃိအီၤဒီး ကွၢ်လၢနကစၢ်တၢ်အိၣ်မူလီၤ. မ့ၢ်ဧါ. အဝဲန့ၣ် no tolerate ဒ်သိးစီၤမဲလိတဲန့ၣ်, no ပုဂ္ဂိုလ်ရေး, ပုဂ္ဂိုလ်ရေးနာ်က့န့ၣ် ဟဲတန့ၢ်ဘၣ်မး. အဃိန့ၣ် ယတဲပၠးယဲလီၤမး, ကျိထူ အိၣ် KTLA ခါန့ၣ် ဟးဆံဝဲညီ, ဘျီဒုန့ၣ် ဟဲဆံယိၣ်ဃုာ်လၢယၤ, ယထုးအီၤန့ၣ် အကါသိပှ့ၤမတၤသိပှ့ၤ အဝဲမၤလံၣ်အီၣ်လီအီၣ်ဝဲတစဲးဖိဒီး, အဝဲကဲဒိၣ်လၢကစၢ်ကျိးကစၢ်ကျါဒၣ်ဝဲ, အဝဲထီဒါနာ်က့တဘၣ်နီတမံၤဘၣ်. တၢ်မနုၤဒ်ပှၤထီဒါဂ့ၤ ကီၢ်သူလ့ၤသုးမုၢ်ဒိၣ်ပတလီၢ်ကီၢ်ဘၣ်, မ့ၢ်ဧါ, သုးခိၣ်အဲၣ်ခွံအိၣ်ဒံးဧ သုးခိၣ်အဲၣ်ခွံအိၣ်ဒံး သုးက့လွံၢ်န့ၣ် မ့ၢ်ဧါ, သုးက့ယဲၢ်မးဒီဒူၣ်ဝဲ bro, KTLA မၤန့ၢ်ဘၣ် bro, တၢ်မနုၤဒီး ပိာ်ခွါမး, မ့ၢ်ဟဲလၢစုခိၣ်သၣ်ဒီး ဘၣ်ယၤလၢစုခိၣ်သၣ်လီၤ. ယၤဒီးယအဲၣ်ဒိးယၤဒီး ယအဲၣ်ဒိးယၤလံ ဘၣ်ဆၣ်နာ်က့ဒီး အမ့ၢ်တတုၤလီၤဘၣ်ဒီး ယၤတသ့ဘၣ်. ယကယၤမူနီၢ် ကျိတတုၤ အဆိကမိၣ်ဝဲဒၣ်ယၤဒီး ဆံၣ်သးကၠီၤကဒုးအီၣ်ဘံယၤတကိးဖိ, ဒ့ဖိလၢ်လၢ်သးအဲၣ်ဒိးဒုးအီၣ်ဘံယၤတကိးဖိ, ဆိကမိၣ်မ့ၢ်သ့ယဲန့ၣ် နစၢ်ကွၢ်သ့မ့ၢ်ဧါ. ကပှၤကညီယဲသိးလၢ်လၢ်ဒီး pure heart သးကဆှီ, clean hand သးကဆှီ ဒီးစုကဆှီလီၤ. တမၤဘၣ်အၢသးဘၣ်. ဘၣ်ဆၣ်နာ်က့ ပှၤလၢကမၤဘၣ်အၢသးလၢ အဝဲဟဲကၠီဒုးသုဂီၢ်ဒီးအိၣ်ဒီဒူၣ်ညါမး, ဘၣ်ဆၣ်နာ်က့ပာ်နီတမံၤဘၣ်. ပှၤဆိၣ်ညါ KNU ပူၤန့ၣ် ဆိၣ်တပှၢ်တၢၢ် ကျိတထူဆိၣ်ညါန့ၣ် KNU ခိၣ်နၢ်ဒူၣ်န့ၣ် ကျိတထူဆိၣ်လဲၤလိာ်ဝဲ, တုၤလၢခံလီၤလၢက့ၤဆိၣ်ဒၣ်ဂ့ၤလၢသုးခိၣ်ကျၢၢ်နဒါလဲၤလိာ်ခါန့ၣ်, အဝဲ အဆိကမိၣ်ဝဲအပူၤဖျဲးလံဧါ, နပူၤန့ၢ်ဘၣ်, နပူၤန့ၢ်ဘၣ်. ဘၣ်မနုၤဃိနပူၤန့ၢ်ဘၣ်လဲၣ်, နတဲဆါမ့ၢ်အီၤ နမၤတရီတပါ, ကၠီဒုးသုအဖိမါတစဲးဖိန့ၣ်, ကၠီဒုးသုတူၢ်န့ၢ်ဘၣ်, ကဒုး ယကဒုးအီၣ်မူနီၢ်, မ့ၢ်, ကိးဂၤဒဲးလီၤဒီပုၢ်ဝဲၢ်သ့ၣ်.